ဟါလၢအဂ့ၤနီၤ ဒီပုၢ်ဝဲၢ်, တၢ်ခံးလံ, ဒီပုၢ်ဝဲၢ်တမူတကိး, ကိးဒံကိးဂၤ, အဝဲကညီဖိခဲလၢာ်ခဲဆ့ စးထီၣ်လၢမိၢ်ပၢ်ဖံဖု ခိၣ်နၢ်သရၣ်သမါ အတၢ်မၤသး အါထီၣ်တခါလၢဘၣ်ဃးလၢတၢ်ဂ့ၢ်တၢ်ကျိၤထံရူၢ်ကီၢ်သဲးနီၤ, ပကတဲမၤဒ်လဲၣ်ဒီးတၢ်ကီၢ်ကၠီၣ်တဲၣ်, ဒ်သိးပသ့ၣ်ညါန့ၣ်ဒီးနီၤ ဒီပုၢ်ဝဲၢ်နီၤ, နာ်က့ဒီး ပက update ဒီပုၢ်ဝဲၢ် တဘျီတစဲးတဘျီတစဲးမးနီၤ, မ့ၢ်တလဲၤသးကန့ၣ်န့ၣ် ဖဲလဲၣ်တမံၤလဲၣ် ဒီးတဲဂုာ်ဒီပုၢ်ဝဲၢ်မးမးနီၤ, တၢ်ဂ့ၢ်အခီၣ်ထံးန့ၣ် စးထီၣ်အသးတၢ်ကစီၣ်တခါအံၤန့ၣ် ပကတဲမးခိၣ်တီလၢ ပှၤ ခဲခါအံၤန့ၣ်နီၤ အဝဲပီၢ်ရီတဂၤအမံၤလၢ အၣ်, ထါန့ၣ်အၣ်, အမံၤလၢပီၢ်ရီအၣ်, ယတတဲလၢအမံၤနီၢ်ကီၢ်ကၢ်ဘၣ် နာ်က့အမံၤနီၢ်ကီၢ်ကၢ်အိၣ်နီၤ, ဒီးဒီပုၢ်ဝဲၢ်မ့ၢ်ကွၢ်လၢတၢ်ကစီၣ်လၢ international န့ၣ် နကသ့ၣ်ညါမး, အဝဲဒၣ်အမံၤလၢအၣ်န့ၣ် အဝဲဒၣ်ပာ်ဖှိၣ်ဝဲတၢ်ဂ့ၢ်တၢ်ကျိၤခဲလၢာ်ခဲဆ့ဒီး ပတဲတၢၢ်ဝဲဒၣ်ပီၢ်ရီ တမ့ၢ်ပီၢ်ရီဘၣ် စံၣ်ညီၣ်ကွီၢ်ခွံဂၤလၢအဝဲဒၣ်ဖျိးကွံာ်ဝဲဒၣ် ဖံထါဖးက့ၤ, ပကတဲမၤဒ်န့ၣ်နီၤ, တၢၢ်ဝဲဒၣ်န့ၣ် မၢပှၤဖျိးကွံာ်စ့ၢ်ကီး, ဘၣ်မတၤဒ်လဲၣ်န့ၣ်လၢ ခီလ့ၣ်ကၠိဖိလၢကၠိတဘျုးဖျၢၣ်န့ၣ် အဝဲဒၣ်ဆဲးလီၤဝဲအမံၤလၢကၠိသရၣ်, လၢအမ့ၢ်စံၣ်ညီၣ်ကွီၢ်တပၣ်လၢဟဲသိၣ်လိပှၤန့ၣ် ပတူၢ်လိာ်အီၤသ့လၢၤဘၣ်, တဘၣ်ဟဲသိၣ်လိပှၤလၢၤဘၣ်, တမ့ၢ်ပသရၣ်လၢၤဘၣ်, ဟဲသိၣ်လိပှၤနာ်က့ ပတပာ်လၢပသရၣ်လၢၤဘၣ်. အဃိသတးန့ၣ် အဝဲထုးထီၣ်ဝဲလံာ်န့ၣ် ပူၤကွံာ် ခံသီသၢသီလံ, ဒီးအဝဲပီၢ်ရီအၣ်တဂၤအံၤန့ၣ် အဝဲဟးထီၣ်စံးကတိၤဒီးဝဲတၢ်ဒီးပှၤ ပကငါအီၤသုနီၤ တၢ်လၢနကဲပီၢ်ရီဒီး ပှၤမ့ၢ်တငါနၤဘၣ် နမၤခီလီၤတၢ်ဒီးမၤတပ့ၢ်ဘၣ်, ပှၤကဘၣ်ငါနၤ, ပှၤတၢ်မူတၢ်ရၢ် ပှၤကဘၣ်ငါနၤမး, နလဲၤကတိၤန့ၢ်ပှၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်အသ့, အဃိသတးန့ၣ် အဝဲဒၣ် ကၠီၣ်တဲၣ်သိတၢ်ကတိၤ ยื่นฟ้อง စံးတၢ်န့ၣ် အဝဲဒၣ်တၢၢ်ဝဲဒၣ် စံၣ်ညီၣ်ကွီၢ်ခွံဂၤ စံၣ်ညီၣ်ကွီၢ်လၢအဖံးတၢ်မၤတၢ်လၢအတဘၣ် ပှၤထံဖိကီၢ်ဖိသးဘၣ် ဒီးထံဖိကီၢ်ဖိတူၢ်လိာ်ဝဲတသ့ဘၣ် လၢအထုးလီၤ ပတဲဒ်လဲၣ်လၢ အမၤဟးဂီၤဝဲဒၣ်ပှၤဂၤတၢ်ခွဲးတၢ်ယာ် ဒီးအဝဲဒၣ်စံၣ်ညီၣ်ပီတ့ဝဲလၢ ก้าวไกล Move Forward Party ဒီးပှၤသ့ၣ်တဖၣ်န့ၣ် ကဘၣ်လီၤတဲာ်လၢလီၢ်လၤ ဒီးကဘၣ်အဝဲဖျိးကွံာ်ဝဲအနံၣ်တဆံတီၢ်ပူၤလၢတဘၣ်မၤဘၣ်ထွဲဘၣ်ဃးအသးဒီး government ထံရူၢ်ကီၢ်သဲးလၢၤဘၣ်န့ၣ်လီၤ. အဃိသတးန့ၣ် တၢ်ဂ့ၢ်ခါန့ၣ် စးထီၣ်ဝဲ တသ့ၣ်ညါက့ၢ်ဘၣ်ဒီပုၢ်ဝဲၢ်နီၤ, တၢ်ကစီၣ်တဲဝဲကအံၤဒီး ယဟဲတဲပၠးဒီပုၢ်ဝဲၢ်ဒ်အံၤလီၤ. တမ့ၢ်လၢယကစၢ်အတၢ်ဆိကမိၣ်ဆိကမး မ့ၢ်တၢ်နီတမံၤတၢ်ခါအံၤ, ကွၢ်တၢ်ကစီၣ်တဘျုးသနံၤညါတဲဝဲဒ်အံၤ, နီၢ်ကီၢ်န့ၣ် တၢ်ကစီၣ်န့ၣ် တဘျုးခါန့ၣ် ယကွၢ်တနၤညါအံၤန့ၣ် တၢ်ကစီၣ်န့ၣ် အဝဲဒၣ်ဘံဘူစၢၤသၢဝဲဒိၣ်မး နာ်က့ခီ ယကဟဲတဲတခါလၢ ဘၣ်မတၤဒ်လဲၣ်လၢ အဝဲပီၢ်ရီဒီးပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ် အဘၣ်အဲၣ်ဒိးဖျိးကွံာ်ဝဲဒၣ်စံၣ်ညီၣ်ကွီၢ်လၢ ပကတဲယၤလဲၣ်နီၤ, စံၣ်ညီၣ်ကွီၢ်ဒိၣ်သ့ၣ်တဖၣ်လဲၣ်န့ၣ် တၢ်ဂ့ၢ်န့ၣ် လဲၤအသးဒ်လဲၣ်, လဲၤကွၢ်ပၠးအဂ့ၢ်အကျိၤလၢအပူၤကွံာ်တစဲးဖိ ဂိၣ်မီၣ်တကိးဒီပုၢ်ဝဲၢ်သ့ၣ်, တၢ်လၢစံၣ်ညီၣ်ကွီၢ်ဒိၣ်န့ၣ် ပှၤထီဘိအီၤတဘူၣ်ဘၣ်. အဝဲသ့ၣ်န့ၣ် မ့ၢ်ဆၢတဲာ်တၢ်တၢန့ၣ် မ့ၢ်တၢ, ခံန့ၣ်မ့ၢ်ခံ, သၢန့ၣ်မ့ၢ်သၢလီၤ. ဘၣ်မတၤဒ်လဲၣ်လၢဘၣ်တၢ်ထီဘိအီၤဒ်အံၤလဲၣ်န့ၣ် ပကလဲၤကွၢ်က့ၤခါအံၤ ထံရူၢ်ကီၢ်သဲးလၢကီၢ်ကၠီၣ်တဲၣ်ပူၤအဘံဘူလိာ်သးဒီပုၢ်ဝဲၢ်သ့ၣ်နီၤ, ဘၣ်ဃးလၢပဒိၣ်ပပှၢ်လၢကထီၣ်ကဲတခါအံၤန့ၣ် လၢ เพื่อไทย party ဒီး ประชารัฐ အ party န့ၣ် ပကိးလၢ บิ๊กป้อม နာ်က့သ့ၣ်ဂ့ၤ ဆှၢထီၣ်ဝဲဒၣ်ပှၤအမံၤသ့ၣ်တဖၣ် အပူၤကွံာ်န့ၣ် ပကတဲမး ပ ပှၤလၢအမံၤဒိၣ်သၣ်တုၤဘၣ်ဃးလၢ ထမနၢ်တဂၤန့ၣ် တဲဝဲဒၣ်လၢသးတကနူၤခုၣ်ကနၣ်ဃုာ်တၢ်ဂ့ၢ်တၢ်ကျိၤဘၣ်ဃး တၢ်တအိၣ်ဒီးလၢဖုၣ်ထါဘၣ်ဆၣ်သနာ်က့နီၤ ဘံၣ်ပီၣ် พลเอกประวิตร วงษ์สุวรรณ န့ၣ် ဆှၢထီၣ်ဝဲဒၣ်အမံၤဒံး, အဃိသတးန့ၣ် သၢဂၤခဲလၢာ်န့ၣ်နီၤ တတဲလၢၤဘၣ်, အအါထီၣ်တၢ်တဲခဲလၢာ်လီၤ. လၢတၢ်န့ၣ်အဃိန့ၣ် တၢ်ဂ့ၢ်တၢ်ကျိၤတခါအံၤ ကဲထီၣ်ဝဲတၢ် ပတဲယၤလဲၣ် တၢ်ဘၢၣ်စၢၤမး, တၢ်ဘၢၣ်စၢၤတခါ ယတတဲလၢကၠီၣ်တဲၣ်ကျိးလၢၤဘၣ်, ပှၤမ့ၢ်တဲကၠီၣ်တဲၣ်ကျိးဒီး အကဲထီၣ်တၢ်ကီတၢ်ခဲနီၤ, ကဲထီၣ်တၢ်ဘၢၣ်စၢၤတခါလၢ တၢ်တအိၣ်နီတမံၤဘၣ်ဒီး ပှၤ လၢကဃုဝဲဒၣ်တၢ်ထ့သိးတုၤသိးသ့ၣ်တဖၣ်န့ၣ် အဝဲဒၣ်ဟဲဃီၤဝဲဒၣ် ပတဲဒ်သိးမးလၢပှၤလၢအအိၣ်ဒီး အဲၣ် democracy သ့ၣ်တဖၣ်နီၤ ဟဲဃီၤဝဲဒၣ် ဒီးကဲထီၣ်က့ၤတၢ်ဂ့ၢ်တၢ်ကျိၤပတီၢ်တုၤလၢ စံၣ်ညီၣ်ကွီၢ်အပတီၢ်ညါ ပမ့ၢ်တဲလိၤလိၤန့ၣ် နီၢ်ကီၢ်ယါန့ၣ် တကြၢးလၢအတုၤလၢပတီၢ်ဝဲဘၣ်, ဘၣ်ဆၣ်သနာ်က့နီၤ ပှၤတၢၢ်ဝဲဒၣ်စံၣ်ညီၣ်ကွီၢ်န့ၣ် တဘျုးဂၤလံ, လၢ ခီလဲၣ်ကၠိဖိန့ၣ် တၢၢ်ဝဲသ့ၣ်လၢတဒုး ကဲအဝဲသ့ၣ်လၢပှၤသိၣ်လိတၢ်လၢ university လၢၤဘၣ် ဒီးပတတူၢ်လိာ်လၢၤဘၣ်. ခါခါအံၤန့ၣ်နီၤ ပီၢ်ရီတဂၤလၢအမံၤလၢ ပီၢ်ရီအၣ်တဂၤအံၤန့ၣ် အဝဲဒၣ်စးထီၣ်တၢၢ်ဝဲဒၣ် စံၣ်ညီၣ်ကွီၢ်သ့ၣ်တဖၣ်လၢအစံၣ်ညီၣ်တၢ်တမ့ၢ်လၢ အတၢ်မ့ၢ်တၢ်တီအဖီခိၣ်ဘၣ်ဒီး တဟ့ၣ်တၢ်ခွဲးတၢ်ယာ်လၢပှၤကါဃၢၤဘၣ်န့ၣ် အဝဲ တၢၢ်ဝဲဒ်သိးလၢ စံၣ်ညီၣ်ကွီၢ်ဒိၣ်လၢတၢ်ဖီခိၣ်ဒ်န့ၣ် ကထုးကွံာ်ဝဲဒၣ်ပှၤသ့ၣ်တဖၣ်လၢအစံၣ်ညီၣ်တၢ်န့ၣ်လီၤ. ကနၣ်ပၠးဝဲထံၣ်ဒီပုၢ်ဝဲၢ်မၤသးဒ်လဲၣ်. တၢ်တခါအံၤန့ၣ် ဂိၤမီၣ်တကိးသ့ၣ် ယဆိကမိၣ်သးလၢတၢ်ဂ့ၢ်ဖိသၣ်လီၤ. ဘၣ်ဆၣ်သနာ်က့ ခီၣ်ထံးန့ၣ် ယတကနၣ်ဃုာ်ဘၣ်, ယတအဲၣ်ဒိးတဲလီၤတၢ်ကစီၣ်တခါအံၤဘၣ်. နီၢ်ကီၢ်ကၢ်န့ၣ် ဒ်ယံာ်ဒီး ဒ်ဟူထီၣ် ဒ်ဒိၣ်ထီၣ် ဒ်ရၤထီၣ် ဒ် ပိၢ်ဖးသးဒီထီၣ်လၢကီၢ်ကၠီၣ်တဲၣ်ပူၤ, အဃိသတးန့ၣ် ကတဲပၠးဝဲဒီပုၢ်ဝဲၢ်တထံၣ်နီၤ တၢ်ကီတၢ် ပကတဲမး တၢ်ကီတၢ်လိာ်သးလၢကီၢ်ကၠီၣ်တဲၣ်ပူၤ အကပၤအါဒိၣ်မး, ပကတဲမးလၢပှၤဒိၣ်စိဒိၣ်ကမီၤသ့ၣ်တဖၣ်န့ၣ် အမၤနၢၤတၢ်လံ အဝဲသ့ၣ်ပၢဘၣ်တၢ်လံ ဘၣ်ဆၣ်သနာ်က့နီၤ ပှၤလၢ အကကီတၢ်ဒီးအီၤဒီးပှၤလၢအကတပြၢဒီးအီၤဒီးကဃုဝဲတၢ်ကမၣ်သ့ၣ်တဖၣ်န့ၣ် တတူၢ်စူၤဝဲဒၣ်ဘၣ်, ပကတဲမးဒ်န့ၣ် တတူၢ်စူၤဝဲဒၣ်ဘၣ်. အဃိသတးန့ၣ်နီၤ တၢ်စံၣ်ညီၣ် တဘျီညါအံၤ လၢပူၤကွံာ်နီၤ လၢပူၤကွံာ်လံ လၢ Move Forward Party ဘၣ်တၢ်စံၣ်ညီၣ်အီၤန့ၣ် ထံချၢကီၢ်ချၢသ့ၣ်တဖၣ်တူၢ်လိာ်တသ့ဘၣ်နီၤ လၢအမဲရကၤမ့ၢ်ဂ့ၤ လၢယူရိးမ့ၢ်ဂ့ၤ တူၢ်လိာ်တသ့နီတကီၢ်ဘၣ်န့ၣ်လီၤ. ဘၣ်မတၤဒ်လဲၣ် အဝဲသ့ၣ်ဟံးဝဲဒၣ်တၢ်စိတၢ်ကမီၤလၢ government လၢ in Thailand, of Thailand government ကန့ၣ်ခီန့ၣ် ပကစၢ်ထံကစၢ်ကီၢ်ပကစၢ်ပၢသ့လီၤ တလိၣ်ဟဲမၤစံၣ်စိၤပှၤဘၣ်ဆၣ်သနာ်က့နီၤ တၢ်ကဲထီၣ်သးအံၤ မ့ၢ်ဝဲဒၣ်တၢ်ကီတၢ်ခဲနီၤ ခါခါအံၤန့ၣ်နီၤ ကနၣ်ပၠးကွၢ်သုနီၤ ပှၤတဂၤလၢ အလီၣ်ဖျါထီၣ်သးလၢ media ပူၤထီဘိတဂၤအံၤန့ၣ် ကတၢၢ်ဝဲဒၣ်စံၣ်ညီၣ်ကွီၢ်သ့ၣ်တဖၣ်လၢအစံၣ်ညီၣ်တၢ်တဘၣ်ဘၣ်န့ၣ် နကနၣ်ပၠးကွၢ် မ့ၢ်ကလဲၤသးဒ်လဲၣ် နာ်က့ဒီးပသ့ၣ်ညါအဂ့ၢ်အကျိၤဒီး အတနၢၤဘၣ်ပသ့ၣ်ညါနီၤ တၢ်ဒ်လဲၣ်ဒ်လဲၣ်တနၢၤဘၣ် ဘၣ်ဆၣ်သနာ်က့ မ့ၢ်တၢ်လီၣ်ဖျါထီၣ်သးတမံၤလၢ ဟီၣ်ခိၣ်ဒီဘ့ၣ်ကထံၣ်ဒၣ်ဝဲလၢ ပဂဲၤဆၢထၢၣ် ဒီးပမၤလံပမူပဒါ တၢ်လၢပတထံၣ်ဃုာ်ဘၣ်ဒီးအိၣ် တခီပၤဒီးပှၤသ့ၣ်တဖၣ်န့ၣ်နီၤ ပလီၣ်ဖျါထီၣ်လံပ vision ဒီးပ mission န့ၣ် လံန့ၣ်လီၤ. ပီၢ်ရီတဂၤအံၤဂဲၤဆၢထၢၣ် လၢမတၤတဂၤခၢၣ်စးလဲၣ်ဒုးတသ့ၣ်ညါဘၣ် ဒီပုၢ်ဝဲၢ်နီၤ အဝဲဘူၣ်တၢ်တပှၢ်လီၤ ဂဲၤဆၢထၢၣ်ဝဲဒၣ် ဒူဒူ လၢကတၢၢ်ဝဲဒၣ်ပီၢ်ရီသ့ၣ်တဖၣ်လၢ အမ့ၢ်ပှၤစံၣ်ညီၣ်တၢ်ခွံဂၤလၢကီၢ်ကၠီၣ်တဲၣ်ပူၤလၢအစံၣ်ညီၣ်တၢ်အတဘၣ်ဘၣ်န့ၣ် အဝဲဒၣ်န့ၣ်တပျံၤဝဲဘၣ်. မ့ၢ်အန့ၣ်ခံတခါကလဲၣ်ဒုးတသ့ၣ်ညါဘၣ် ကမ့ၢ်ပှၤတဂၤလၢအိၣ်ဒီးတၢ်ထံၣ်အိၣ်ဒီး ပတဲဒ်လဲၣ် တၢ်ပာ်သူၣ်ပာ်သးလၢက လဲၤဆူညါနီၤ ကအဲၣ်ဒိး ထံၣ်ဘၣ်ကီၢ်ကၠီၣ်တဲၣ်အတၢ်လဲၤခးဆူညါအဂီၢ် ဒီးပတဲတဘၣ်ဘၣ်. အကတၢၢ်န့ၣ် လၢယတၢ်ပဲာ်ထံနီၤဖးဒီပုၢ်ဝဲၢ် အဝဲတၢၢ်ဝဲပှၤသ့ၣ်တဖၣ်အံၤဝံၤန့ၣ် အကတၢၢ်လၢယတၢ်ပဲာ်ထံနီၤဖးန့ၣ် အဝဲဒၣ် ကဘၣ်လီၤဝဲလၢဃိာ်ပူၤဖဲလီၤလီၤ. ကမ့ၢ်ဝဲပှၤကွၢ်တလီၤဝဲဒၣ်စံၣ်ညီၣ်ကွီၢ်သ့ၣ်တဖၣ် တၢ်ကမၣ်န့ၣ်နီၤ ကမ့ၢ်ပှၤကွၢ်တလီၤဝဲဒၣ် နူၢ်ထီၣ်ပြးသးဘၣ်ဃးစံၣ်ညီၣ်ကွီၢ်အဘျီၣ်စိမိၤသ့ၣ်တဖၣ် ဘၣ်ဆၣ်သနာ်က့ အဝဲမ့ၢ်ပှၤဒူပှၤဃိၤတဂၤလၢ ဂဲၤဆၢထၢၣ်ဒံးလၢကီၢ်ကၠီၣ်တဲၣ်ပူၤ, ပကတဲမးဒ်န့ၣ်နီၤ, ဂဲၤဆၢထၢၣ်ဒံးလၢကီၢ်ကၠီၣ်တဲၣ်ပူၤ မ့ၢ်အတံၤသကိးအိၣ်ပှဲၤဂၤလၢပတကျၢၤဘၣ်, ပတယာ်တဘၣ်ဘၣ်, တၢ်တပာ်ဖျါဝဲဒၣ်အဂ့ၢ်အကျိၤဘၣ်, ဘၣ်ဆၣ်သနာ်က့နီၤ, အဝဲဒၣ်ဘူးဝဲလၢတၢ်ဂဲၤဆၢထၢၣ်တဘျီညါအံၤန့ၣ် မ့ၢ်အကတၢၢ်န့ၣ် မ့ၢ်အတၢ်အိၣ်မူကတၢၢ်န့ၣ် မ့ၢ်ကလဲၤဘျ့ဘျ့ဆှီဆှီဧါ, မ့ၢ်တလဲၤဘျ့ဆှီဆှီဧါဒီး ပတကျၢၤဘၣ်ဒီပုၢ်ဝဲၢ်သ့ၣ်နီၤ, ဘၣ်ဆၣ်သနာ်က့နီၤ အဲၣ်ဒိးဟဲတဲပၠးဒီပုၢ်ဝဲၢ်ပှၤ အဝဲဒၣ်ပီၢ်ရီတဂၤလၢကီၢ်ကၠီၣ်တဲၣ်ပူၤလၢအမံၤလၢအၤန့ၣ်, ထနၢ်အၤန့ၣ် အဝဲဂဲၤဆၢထၢၣ်ဒီး တၢၢ်ဝဲဒၣ် အဝဲစံၣ်ညီၣ်ကွီၢ်ဒိၣ်သ့ၣ်တဖၣ်န့ၣ် လၢကဘၣ်တၢ်ထုးကွံာ်အီၤလၢအလီၢ်လၤလီၤ. နကထုးယါလီၤ. မတၤတဂၤကထုးလီၤ. ပှၤလၢကထုးကွံာ်အီၤမ့ၢ်ဝဲဒၣ် ထံကီၢ်ပဒိၣ်ပပှၢ်သ့ၣ်တဖၣ်လၢအပၢတၢ်ပြးတၢ် ဒီပုၢ်ဝဲၢ်သ့ၣ်နီၤ, ပှၤကဃၢၤထုးကွံာ်တန့ၢ် ထုးကွံာ်တန့ၢ်ဘၣ်. ဒီးတကးဒံးဘၣ် ပှၤလၢကထုးကွံာ်အီၤန့ၣ် အါနီၢ်န့ၢ်န့ၣ် ထံကီၢ်မးထုး ထံကီၢ်ခိၣ်နၢ်မးထုးတန့ၢ်ဘၣ်. အိၣ်န့ၣ်ပလဲအီၤ လဲၤအိၣ်လၢန့ၣ် လဲၤအိၣ်လၢန့ၣ်လီၤ. ပှၤလၢကထုးကွံာ်အီၤလီၤတံၢ်လီၤဆဲးန့ၣ် မတၤတဂၤလီၤ ဒီပုၢ်ဝဲၢ်, မ့ၢ်ဒၣ်ပလိၣ်ပပာ်န့ၣ်လီၤ. ကတဲမးပှဲၤန့ၣ်လီၤ တတဲအါဘၣ်. ကဲ မ့မ့ၢ်ဒ်န့ၣ်န့ၣ် တၢ်တခါအံၤ ပခိးကွၢ်ဒံးနီၤ ဒီပုၢ်ဝဲၢ်နီၤ, ဘၣ်ခိးကွၢ်ဒံးတၢ်ဆၢကတီၢ်တတုၤဒံးဘၣ်, ကတၢၢ်ဝဲဒၣ် မုၢ်နံၤမုၢ်သီတၢ်ဆၢကတီၢ် အဝဲဒၣ် ပှၤကဟံးထီၣ်တၢ်ဂ့ၢ်တၢ်ကျိၤဒီး ပှၤကပဲာ်ထံနီၤဖးဝဲဒီး ပှၤကသမံသမိးဝဲန့ၣ် ဆံးယံာ်ဆံးမီၢ်လၢဒုးပတသ့ၣ်ညါဘၣ်. ပကက့ၤကွၢ်ဒီးလၢ ထၣ်စံး အတၢ်ကတိၤ, ထၣ်စံးတဲဝဲဒၣ် အဝဲဘၣ်ဃးလၢပဒိၣ်ဖးဒိၣ်လၢကဟဲမၤသကိးတၢ်ဒီး သးဖိမုၣ်န့ၣ် ဘၣ်ဂီၢ်ဘၣ်ဒွါခဲလၢာ်ခဲဆ့လံ. ပှၤလၢကယူၤထီၣ်န့ၢ်စုန့ၣ် ခဲလၢာ်အိၣ်ဝဲအဂၤ 330, မ့မ့ၢ် 330 ဘျီဒီး နၢၤလီၤတံၢ်လီၤဆဲးလံ တၢ်ခဲလၢာ် 500 ဒီး ဒီပုၢ်ဝဲၢ်သ့ၣ်နီၤ, အဝဲဘျီၣ်ကရူၢ်ဖိခဲလၢာ် 500, မ့မ့ၢ် 330 လၢပှၤကယူၤထီၣ်န့ၢ်စုဒီး အဝဲန့ၣ်နၢၤလီၤတံၢ်လီၤဆဲး, ဒီးပဆၢမုၢ်လၢ်မးလၢ ဖါတံၢ်ထၣ်စံးန့ၣ် အဝဲဒၣ်ကဖျ့စ့က့ၤထံကီၢ်တၢ်ကီတၢ်ခဲ ဘၣ်ယိၣ်တခါလၢကအိၣ်ဃူဝဲဒၣ် ပယီၤအပဒိၣ်န့ၣ် အဝဲန့ၣ်မ့ၢ်တၢ်ဘၣ်ယိၣ်တၢ်လီၤပျံၤဒိၣ်ကတၢၢ်, ဘၣ်မတၤလဲၣ်လၢအပူၤကွံာ်မ့ၢ်တၢ်ဒ်န့ၣ်, ပကတဲမးဒ်န့ၣ်နီၤ, ဘၣ်ယိၣ်လၢကအိၣ်ဃူမ့ၢ်အီၤလၢ မ့ၢ်တအိၣ်ဃူဘၣ်ဒီးမ့ၢ်တၢ်လၢအဂ့ၤမး, အဝဲန့ၣ်နာ်န့ၢ်တသ့ဘၣ်. တဲဝဲဒၣ်ပဒိၣ်ဖးဒိၣ်လၢမုၢ်ကျိၤဝဲၤကွာ် လၢသုးတကပၤ လၢပၢပြးတကပၤ လၢ ဆူၣ်ချ့ဝဲၤကျိၤ လၢကူၣ်သ့စဲးလၤ လၢ သ့ၣ်ပှၢ် လၢတၢ်လုၢ်ဒိၣ်ပှ့ၤဒိၣ်တကပၤမ့ၢ်ဂ့ၤန့ၣ် ခိၣ်နၢ်ခဲလၢာ်ခဲဆ့ပဒိၣ်ဖးဒိၣ်န့ၣ် ဘၣ်တၢ်ရဲၣ်တၢ်ကျဲၤအမံၤအသၣ်န့ၣ် လၢပှဲၤလိာ်က့ၤဒၣ်ထဲလၢကဘၣ်တီၣ်ထီၣ်လၢလိၣ်လၢပာ် အဝဲဒၣ်လိၣ်ပာ် ကဆဲးလီၤမံၤဆဲးလီၤသၣ်န့ၣ်လီၤ. အဝဲဒၣ်အံၤမ့ၢ်ဝဲဒၣ်တၢ်ကစီၣ် တဟါညါအံၤ လီၤတဲဘၣ်ခံခါအံၤနီၤ, ခံခါ သနာ်က့န့ၣ် ဖဲတၢ်ဘၢၣ်စၢၤန့ၣ် လၢတဝံၤဒံးဘၣ်န့ၣ် ပှၤတဒူၣ်အံၤဟူးထီၣ်ဝဲဒၣ် ပီၢ်ရီတဒူၣ်အံၤ ဟူးထီၣ်ဝဲဒၣ်တမ့ၢ်တဂၤဘၣ် ပာ်ဖျါထီၣ်မံၤဟီဒုးတဂၤလီၤ. ဘၣ်ဆၣ်သနာ်က့ ပနၢ်သပှၢ်တၢၢ်လၢအဝဲဒၣ်တနၢၤတၢ်ဘၣ် ဘၣ်ဆၣ်သနာ်က့ အဲၣ်ဒိးပာ်ဖျါထီၣ်ဝဲလၢ media ပူၤလၢဟီၣ်ခိၣ်ဒီဘ့ၣ်ကသ့ၣ်ညါဝဲဒၣ်လၢ ပတၢ်ပာ်သူၣ်ပာ်သးဒီးပတၢ်ပာ်လီၤသးန့ၣ် မ့ၢ်တၢ်မနုၤလဲၣ်န့ၣ်လီၤ. အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲလဲၤထီၣ်လဲၤထီပူၤဒုၣ်ပူၤဒါ ဆူတၢ်မၤနၢၤဖီတၢၢ် ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.